နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ် တနံၤညါယအိၣ်ဒီးတၢ်ကစီၣ်တထီဘၣ်တခါ, ယဟံးန့ၢ်ဝဲဒၣ်လၢ Khaosod Online အတၢ်ကစီၣ်, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ กองกำลังบูรพาสกัดจับ 16 ชาวเมียนมา แอบเข้าไทย เตรียมไปทำงานกัมพูชา รับค่าแรงสูง အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢယိၤသုးတဒူၣ်အကဲဝဲ သုးအမံၤလၢ กองกำลังบูรพา အဝဲဖီၣ်ဝဲဒၣ် ပှၤကီၢ်ပယီၤဖိ 16 ဂၤ, အသုဝဲဟဲနုာ်လီၤဟုၣ်ဝဲဒၣ်လၢယိၤကီၢ်, ဝံၤဘျီန့ၣ် အနီၢ်ကီၢ်န့ၣ်ဒုးဒ်သိးဒီးအပူၤကွံာ်န့ၣ် ပှၤကီၢ်ပယီၤဖိဟဲနုာ်လီၤလၢယိၤကီၢ်ဒီး အကဘၣ်မၤတၢ်လၢယိၤကီၢ်မး, ဘၣ်ဆၣ်နာ်က့တၢ်တဒူၣ်အံၤန့ၣ် အခိၣ်နူာ်လဲၤထီၣ်လဲၤထီဒိၣ်န့ၢ်န့ၣ်ဒံးတဲဝဲ, ကလဲၤမၤတၢ်လၢ Cambodia ကီၢ်, ပှၤတဲအီၤလၢ Cambodia ကီၢ်န့ၣ် လါလဲဂ့ၤမး တဲဝဲဒၣ်, 16 ဂၤန့ၣ်ဒီးကွဲထီၣ်လိာ်အသး ကလဲၤမၤတၢ်လၢ Cambodia အကီၢ်န့ၣ်လီၤ. ဒီး Cambodia ကီၢ်ပတီၢ်ဒီးယိၤပတီၢ်န့ၣ် ဒုးယဆိကမိၣ်သး အငါတၢ်တဒိၣ်န့ၢ်ယိၤကီၢ်ဘၣ်ပြးလံ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 12 1 2026 ဖဲဂီၤခီ 9 နၣ်ရံၣ် 47 ပနံးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ กองกำลังบูรพา ယိၤသုးလၢအကွၢ်ထွဲဝဲဒၣ်တၢ်လီၢ် လၢကိးဝဲဒၣ် คลองหาด ဖဲန့ၣ်န့ၣ် အဝဲပာ်ဖှိၣ်ထီၣ်လိာ်အသးဒီးယိၤသုးဖါသူနီၣ်ဂံၢ် 1213 ဝံၤဘျီန့ၣ်ဒီး ပာ်ဖှိၣ်ထီၣ်လိာ်အသးဒီးအဝဲ ပၢၤကီၢ်လၢကိးဝဲဒၣ် คลองน้ำใส အသုဝဲသ့ၣ်တဖၣ်န့ၣ်ဒီး ဟးဆှၣ်ဝဲဒၣ်တၢ်တပူၤဃီတဲဝဲဒၣ်, ဟးဆှၣ်တၢ်န့ၣ်ဒီး အနီၢ်ကီၢ်န့ၣ်ဒီး အတၢ်တိာ်ပာ်န့ၣ် တမ့ၢ်လၢကဖီၣ်ပှၤကီၢ်ပယီၤဘၣ်, တၢ်လၢန့ၣ်တကပၤ, လၢ Cambodia အကီၢ်ဆၢတကပၤ, ဘၣ်ဆၣ်နာ်က့ အတၢ်တိာ်ပာ်န့ၣ် ကဖီၣ်ပှၤ Cambodia လီၤ. အလဲၤတိလၢပှၤကီၢ်ပယီၤတဒူၣ်ဒီး တဲဝဲဖဲအသုဝဲဟးဆှၣ်တၢ်အဆၢကတီၢ်ခါန့ၣ် လဲၤတိဝဲဒၣ်ပှၤကီၢ်ပယီၤတဒူၣ်အံၤန့ၣ် ကိးဝဲဒၣ်တၢ်လီၢ်န့ၣ်ဖဲ บ้านหนองปรือ ตำบลผ่านศึก อำเภออรัญญประเทศ จังหวัดสระแก้ว အတၢ်န့ၣ်မၤကၤတစဲးလီၤဒုး ကခီနုာ်ဘၣ်လၢ Cambodia အကီၢ်ပူၤက့လီၤနၤ. အဃိန့ၣ် တဲဝဲဒၣ်တချုးလၢပှၤထံၣ်ဆိအသုဝဲသ့ၣ်တဖၣ်ဘၣ်, ပှၤထံၣ်ဆိလၢအခီၣ်လီၢ်ကီးတဲဝဲ, ပှၤထံၣ်ဆိလၢအခီၣ်လီၢ်ဘျီဒီး ပှၤလူၤကွၢ်လူၤကွၢ်လူၤကွၢ်အီၤ ပှၤဖါတဒူၣ်အိၣ်လၢပှၤကထံပိာ်ကျိာ်ပူၤဃီ တဲဝဲဒၣ်ယကန့ၣ်, ဝံၤဘျီန့ၣ်ဒီး ပှၤကိးသမံသမိးအသုဝဲသ့ၣ်တဖၣ်န့ၣ် ထံၣ်ဝဲဒၣ်ခဲလၢာ်န့ၣ် အိၣ်ဝဲဒၣ် 16 ဂၤ, ဒီးပှၤ 16 ဂၤဒီး ပိာ်မုၣ်တပၣ်နီတဂၤဘၣ်စ့ၢ် တဲဝဲအပိာ်ခွါလဲၤလဲၣ်လီၤ. ဒီးပှၤသံကွၢ်လံာ်လဲၢ်ဒီး တၢ်တအိၣ်ဝဲနီတမံၤဘၣ် ကလၤကလၤန့ၣ်, ပၢၤကီၢ်ပှၤဘၣ်မူဘၣ်ဒါသံကွၢ်ကဒီးသုအိၣ်ဖဲလဲၣ် တဲဝဲလၢမါတလ့န့ၣ်, ဝ့ၢ်ဃီန့ၣ်ဒီး ကိးဝဲဒၣ် မံၤလၢ မါယံသး အဝ့ၢ်တဲဝဲဒၣ် လၢကီၢ်ပယီၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ် တဲဝဲဒၣ်ကကအံၤနီၤ, တၢ်တကိးလၢသ့ၣ်ခီၣ်သ့ၣ်ညါလိာ်သးလၢ Facebook ပူၤန့ၣ်ဒီး အတၢ်ကွဲးတဲဝဲဒၣ် အတၢ်ကွဲးဝဲဒၣ်မး, တဲဝဲလဲၤမၤတၢ်လၢ Cambodia ကီၢ်န့ၣ် လဲၤမၤကဆှဲကဆှီတၢ်, တၢ်မၤဘီၣ်ဘီၣ်ဖိလီၤ တဲဝဲ. အဃိန့ၣ်ဒီး နကဒိးန့ၢ်ဘၣ်တလါန့ၣ် ယဲၢ်ပီၢ်လၢက့ dollar မး dollar အမဲရကၤ, အဃိတၢ်န့ၣ် ဒွးဝဲဒၣ်ဒုး အတၢ်ကဲန့ၢ်အီၤတကလးဘျဲၣ်လီၤလၢက့ယိၤန့ၣ်, အဃိန့ၣ်ဒီး အသုဝဲသ့ၣ်တဖၣ် ကွဲးထီၣ်လိာ်ဝဲဒၣ်အသး 16 ဂၤ, ပိာ်လီၤဝဲဒၣ်အသးခံဒီးဟဲဝဲဒၣ်န့ၣ်လီၤ. တဲဝဲဒၣ်ကကန့ၣ်န့ၣ်, ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ် จากนั้นมีชายชาวไทยหนึ่งคน ชาวเมียนมาหนึ่งคน ได้ขับรถกระบะสีดำมาส่งบริเวณดังกล่าว เพื่อข้ามไปยังประเทศกัมพูชา တဲဝဲဒၣ်လၢ ပှၤလၢအဟဲဆှၢအီၤလၢဟဲတုၤဝဲဒၣ်လၢ Cambodia အကီၢ်ဆၢန့ၣ်ဒီး အိၣ်ဝဲဒၣ် ယိၤတဂၤ ပှၤကီၢ်ပယီၤတဂၤ, လဲၤဆှၢအသုဝဲသ့ၣ်တဖၣ်ဖဲန့ၣ်ဝံၤဘျီန့ၣ်ဒီး ပှၤဃ့အစ့တဂၤ 120,000 လၢစ့ယိၤစ့ၢ်ကီး တဲဝဲ. ဝံၤဘျီလၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲ တဲဝဲဒၣ် กระทั่งเจ้าหน้าที่ตรวจพบและทำการจับกุม ขณะจับกุมไม่พบผู้นำพา เจ้าหน้าที่จึงได้นำตัวทั้งหมดส่งให้กับ สภ.คลองน้ำใส เพื่อดำเนินคดีตามกฎหมายต่อไป အဃိသတးဒီးန့ၣ်ဒီး တဲဝဲဖဲပှၤဖီၣ်အသုဝဲသ့ၣ်တဖၣ်ချုးခါန့ၣ် ပှၤလၢအဟဲဆှၢအသုဝဲသ့ၣ်တဖၣ်န့ၣ်ဒုး ပှၤတချုးအီၤဘၣ်မး. အဃိန့ၣ်ဒီး ခီဖျိလၢအသုဝဲဟဲနုာ်လီၤကမၣ်ဝဲဒၣ်လၢယိၤကီၢ် အတၢ်သိၣ်တၢ်သီ အလံာ်လဲၢ်တအိၣ်နီတမံၤဘၣ်န့ၣ်ဒီး ဘၣ်တၢ်လိာ်ဘၢလိာ်ကွီၢ်အီၤ ပှၤလဲၤဆှၢအီၤလၢ คลองน้ำใส အပၢၤကီၢ်ရူၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒုး ယဆိကမိၣ်သးတၢ်ဝဲအံၤ ကမ့ၢ်ဒီး scammer အတၢ်မၤလီၤ. တဲညီလိၤလိၤမး တမ့ၢ်လၢ အဝဲ တၢ်ဖံးတၢ်မၤလၢန့ၣ်ဒုး ယဆိကမိၣ်သးကအိၣ် scammer အတၢ်မၤလီၤ. မ့မ့ၢ်လၢ တၢ်ဖံးတၢ်မၤလဲၤတူၢ်လဲၤတူၢ်ငါလၢ company ပူၤလဲၤ သူၣ်အုးဘုခ့လဲၤ ကျီ အဝဲဒၣ်ကထံပီၢ်တၢ်ဒိၣ်န့ၣ်ဒီး Cambodia ကီၢ် ယဆိကမိၣ်တၢ်တလိၣ်ငါတၢ်ဘၣ်. ယဆိကမိၣ်ယကန့ၣ်မး တလိၣ်ငါပှၤကီၢ်ပယီၤဘၣ် ယထဲအသုဝဲမၤဝဲဒၣ်ဘၣ်န့ၣ် အတၢ်မၤတအိၣ်ထီၣ်ဘၣ်ခီ. အဃိန့ၣ်ဒီး ယတယာ်ကွၢ်န့ၣ်ဒီး ကမ့ၢ် scammer အတၢ်လံၣ်အီၣ်လီအီၣ်ကဒီးအသုဝဲသ့ၣ်တဖၣ်လီၤ. ဒီးဂ့ၤလီၤ လၢပှၤဖှီၣ်အသုဝဲသ့ၣ်တဖၣ်ချုးလၢယိၤကီၢ်, ပှၤမ့ၢ်ချုးလၢန့ၣ် မ့ၢ်ဝဲနုာ်လၢန့ၣ်ဘျီဒီးကမၣ်လံ, ကမၣ်လံ ယဆိကမိၣ်သးလၢအကျဲန့ၣ် ကကတၢၢ်န့ၢ်အီၤဖဲန့ၣ်လီၤ. ဟ့ၣ်တၢ်ဒိလဲၤနုာ်လီၤဘၣ်ဖုးဝဲဒၣ်လၢ လၢန့ၢ်ပာ်မ့ၢ်န့ၢ်မး, မ့ၢ်တူၢ်လဲၤတူၢ်ငါန့ၣ်ဒုး ယဆိကမိၣ်သး အဝဲတၢ်ဖံးတၢ်မၤလၢကဒိးန့ၢ်ဘၣ်ဝဲဒၣ်လၢကမၤဝဲဒၣ် လၢမၤဝဲဒၣ်သ့န့ၣ်ဒုး ယဆိကမိၣ်သးတအိၣ်ဘၣ်, အိၣ်ကဘၣ်မၤ scammer တၢ်မၤလီၤ. ဝံၤဘျီန့ၣ်ဒီး ဘၣ်တဘၣ်န့ၣ် ဖံးတၢ်မၤတၢ်မ့ၢ်တသ့ဘၣ်ဒီး ပှၤကမၤဆူးမၤဆါအီၤ, ပှၤကဆါအီၣ်ကဒီးဆူမဲာ်ညါတပတီၢ်ကဒီး မ့တမ့ၢ်ဘၣ်ကီဒီး ပှၤကဖှဲးဟုးဖၢ ပှၤကဆါအီၣ်သူၣ်ပှံၤကဖုဒီး အလဲၤကျီအသးသ့လီၤ. အဃိန့ၣ်ဒီး အဂ့ၤလၢယိၤဖှီၣ်ချုး အိၣ်တ့ၢ်လၢယိၤကီၢ်လီၤ. မ့တမ့ၢ်ယၤန့ၣ်ဘၣ်ဒီး ယဆိကမိၣ်သးအတၢ်အိၣ်မူန့ၣ် တၢ်လီၤဘၣ်ယိၣ်ကအိၣ်ဒိၣ်န့ၢ်လၢ အအိၣ်လၢယိၤကီၢ်တဘျုးစးညါဒံး ယဆိကမိၣ်ကကန့ၣ်မးနီၤ. အဝဲန့ၣ်ဒီးမ့ၢ်ဝဲဒၣ်ပှၤကီၢ်ပယီၤဖိ 16 ဂၤ ဘၣ်တၢ်ဖှီၣ်ချုးလၢ Cambodia ဒီးယိၤအကီၢ်ဆၢန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.